ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 12 သီ, 2023 ဒီးပကမၤလိသကိးလံာ် 1 ကရံၣ်သူး အဆၢဒိၣ် 6 အဆၢဖိ 1 ပလၢ 20 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဒုးအိၣ်မူပှၤလၢမုၢ်နံၤအသီတနံၤ ဒ်သိးပကမၤလၤကပီၤနၤ စံးထီၣ်ပတြၢၤနၤ, မၤလိနကလုၢ်နကထါ အိၣ်မူဒ်တၢ်ဘၣ်နသးအသိး, အဃိသတးန့ၣ်ဒီး အကတီၢ်ဒီးနၣ်ရံၣ်အံၤ ပအိၣ်ကတဲာ်ကတီၤသး ပကမၤလိကစၢ်ယွၤအကလုၢ်ကထါ, ပကမၤလၤကပီၤနၤ, ပကတိၢ်န့ၢ်ဖံးဃာ်, ဒီးပကအိၣ်မူထီၣ်ဘးယွၤအကလုၢ်ကထါ တၢ်မ့ၢ်တၢ်တီအဂီၢ် ကစၢ်ယွၤကသိၣ်လိပှၤ, ကစၢ်ယွၤကဒုးနၢ်ပၢၢ်ပှၤ ခွဲးသူၣ်ခွဲးပျီပသး, ဒီးလူလီၤနသးမုာ်စီဆှံ ဟ့ၣ်ဂံၢ်ဟ့ၣ်ဘါ ဟ့ၣ်ဒုးကူၣ်သ့သးဖး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါပှၤလၢနကလုၢ်နကထါ တၢ်မ့ၢ်တၢ်တီပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ဖိထၢဖိ ဖိလံၤပျဲၢ်ဘီၣ် မိၢ်ပၢ်ဒီပုၢ်ဒီဝဲၢ်ခဲလၢာ် ကစၢ်ကွၢ်ပှၤ အိၣ်ဆိးလဲၤက့ၤဖံးမၤ တတီလၢ်လၢ် တပူၤလၢ်လၢ် ကစၢ်ဆှၢပှၤပူၤဖျဲးဒီးတၢ်အၢတၢ်သီ ကိးမံၤဒဲးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 ကရံၣ်သူး အဆၢဒိၣ် 6 အဆၢဖိ 1 ပလၢ 20 အတၢ်ဂ့ၢ်မိၢ်ပှၢ်, လၢခ့ခါကျိာ်အံၤန့ၣ် အဝဲနီၤလီၤဝဲခံတီၤလီၤ. တၢတတီၤန့ၣ်န့ၣ် တၢ်လိၣ်ဘၢလိာ်ကွီၢ်ထီဒါခရံာ်ဖိသကိးခရံာ်ဖိ, အခီပညီန့ၣ် တၢ်ဖံးတၢ်ညၣ် တၢ်အိၣ်မူအိၣ်ဝဲ အိၣ်ဝဲဒၣ်တၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲဒၣ်, ဒီးခဲအံၤန့ၣ်န့ၣ် 1 ကရံၣ်သူး အဆၢဒိၣ် 6 န့ၣ် ပာ်ဖျါထီၣ်ဒၣ်လၢလိၣ်ဘၢလိာ်ကွီၢ်လီၤအသး လၢအခီပညီ ပှၤအံးတဃၣ်ဖိသ့ၣ်တဖၣ် အသိးအကျါန့ၣ်နီၤ အဝဲထီဒါလိာ်သး ပှၤခရံာ်ဖိသကိး ပှၤခရံာ်ဖိလိၣ်ဘၢလိာ်ကွီၢ်လီၤအသးအံၤန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် သူသုနီၢ်ခိတဖၣ်လၢကစၢ်ယွၤအလၤကပီၤအဂီၢ်, ပနီၢ်ခိနီၢ်ကစၢ်န့ၣ် တမ့ၢ်လၢပကဘၣ်လဲၤလိၣ်ဘၢလိာ်ကွီၢ်လီၤပသး ပာ်ဖျါထီၣ်ပတၢ်သူၣ်ဟ့သးဟ့ တၢ်သူၣ်လီၤသးကွံဘၣ်. မ့ၢ်တခီန့ၣ်န့ၣ် ပကဘၣ်သူပနီၢ်ခိတဖၣ်လၢကစၢ်ယွၤအလၤကပီၤအဂီၢ်အံၤန့ၣ်လီၤ. အဆၢဖိ 12 ပတုၤလၢ 20 န့ၣ်လီၤ. Harper Study Bible ညါပှဲၤန့ၣ်န့ၣ် အဝဲစံးဝဲဒၣ်လၢ lawsuit and the Christians နီၤ, အခီပညီန့ၣ်န့ၣ် တၢ်လိၣ်ဘၢလိာ်ကွီၢ်လီၤသးဒီးပှၤခရံာ်ဖိတဖၣ်လီၤ. အဆၢဖိ 1 ပလၢ 8, ခံဂၤတခါန့ၣ် တဲဒၣ်လၢ Kingdom Standard အခီပညီန့ၣ် ယွၤအဘီဖိမုၢ်ဖိအတၢ်အိၣ်မူအပတီၢ်န့ၣ်နီၤ, အဝဲအဆၢဖိ 9 ပတုၤလၢ 11 လီၤ. ဒီးသၢခါတခါန့ၣ် chastity အခီပညီ ပကဘၣ်အိၣ်ဒီးတၢ်ကဆှဲကဆှီ, တၢ်သူၣ်ကဆှဲသးကဆှီ, တၢ်အိၣ်မူလၢအကဆှီအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 12 ပတုၤလၢ 20 န့ၣ်လီၤ. ဒီး Barclay Daily Bible Study Series အံၤန့ၣ် အဝဲတဲဒၣ် တၢ်နီၤဖးလီၤတၢ်ဂ့ၢ်သၢမံၤလီၤ. The folly of the law court နီၤ, အခီပညီန့ၣ် တၢ်ဟးဂီၤန့ၣ်နီၤ, အခီပညီန့ၣ် ပဝဲဒၣ်သ့ၣ်တဖၣ် ပှၤခရံာ်ဖိသ့ၣ်တဖၣ်န့ၣ် ပကစံၣ်ညီၣ်ကလုၢ်သ့ၣ်တဖၣ်အဃိသတးန့ၣ် တကြၢး ပလဲၤဆူပှၤသုးခိၣ်ဖိသ့ၣ်တဖၣ်အအိၣ်ဒီး ပဘၣ်ဒိးတၢ်စံၣ်ညီၣ်ဘၣ်, တၢ်ဝဲန့ၣ်မ့ၢ်ဒၣ်တၢ်ဟးဂီၤ the folly of the law courts နီၤ, အဝဲဆၢဖိ 1 ပလၢ 8 လီၤ. အဝဲခံဂၤန့ၣ် such were some of you တၢ်မၤဒ်န့ၣ်အသိးန့ၣ် သုဝဲတနီၤန့ၣ် သုပိာ်ထွဲမၤထွဲလီၤ. အဆၢဖိ 9 ပလၢ 11 လီၤ. ဒီးသၢခါတခါန့ၣ် bought with a price ပဘၣ်တၢ်ပှ့ၤက့ၤပှၤ လၢတၢ်အပှ့ၤန့ၣ်နီၤ, အခီပညီ ပကစၢ်သးဘိယ့ၣ်ၡူးခရံာ်န့ၣ် ပှ့ၤက့ၤပှၤ လၢသွံၣ်စီဆှံဒၣ်ဝဲ အဆၢဖိ 12 ပလၢ 20 န့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢပဝဲပမၤလိသကိးအီၤန့ၣ် ပပာ်လီၤဒ်မ့ၢ် ဖိၣ်ပူၤအိၣ်ဃူတလိၣ်ကွီၢ်, တၢ်အိၣ်ဖှိၣ်ညါပူၤန့ၣ် ပဘၣ်အိၣ်မူဒီးတၢ်ဂ့ၤတၢ်ဝါ, ပှၤမ့ၢ်ဟံးန့ၢ်ပတၢ်ဒီး ကဟံးန့ၢ်ဒၣ်ဝဲမဆါ, အခီပညီန့ၣ် သုတဟံးန့ၢ်စ့ၢ်ကီးပှၤအတၢ်တဂ့ၤ, ဘၣ်အိၣ်ဃူအိၣ်ဖိးလိာ်ပသးန့ၣ်, ဖိၣ်ပူၤအိၣ်ဃူတလိၣ်ကွီၢ်, ခရံာ်ပှ့ၤ လုၢ်ဟံၣ်ယွၤအိၣ်လီၤ. ပတၢ်အိၣ်ဖှိၣ်န့ၣ် အဝဲန့ၣ် မ့ၢ်တၢ်လၢပကစၢ်သးဘိယ့ၣ်ၡူးခရံာ်ပှ့ၤက့ၤဝဲ မ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲအလီၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 4 လီၤ. အဆၢဖိ 4 န့ၣ်စံးဝဲဒၣ် မၤသးဒ်န့ၣ်ဒီး စံၣ်ညီၣ်တၢ်ဘၣ်ဃးအံၤတဃၣ်အလီၢ်မ့ၢ်အိၣ်ဒီး, အခီပညီပအိၣ်မူဒ်ဒီး တဘျီတခီၣ်ဒ်ဒီး တၢ်ဂ့ၢ်တၢ်ဝီယဲန့ၣ်အိၣ်န့ၣ်လီၤ. ပမ့ၢ်ဘၣ်စံၣ်ညီၣ်အလီၢ်မ့ၢ်အိၣ်ဒီး ပာ်ပှၤအလၤကပီၤအဆၢကတၢၢ်လၢတၢ်အိၣ်ဖှိၣ်အပူၤ, ခီပညီတၢ်အိၣ်ဖှိၣ်ညါပူၤန့ၣ်န့ၣ် ပှၤလၢအလၤကပီၤအဆၢကတၢၢ်န့ၣ် ပကပာ်အီၤလၢပှၤလၢအစံၣ်ညီၣ်တၢ်လၢအကစံၣ်ညီၣ်တၢ်န့ၣ်တက့ၢ်. အဝဲမၤသးဒ်န့ၣ်ဒီး စံၣ်ညီၣ်တၢ်ဘၣ်ဃးဒီးအံၤတဃၣ်အလီၢ်မ့ၢ်အိၣ်ဒီး, ပတၢ်အိၣ်မူဒီးတဘျီတခီၣ်ဒီး ပအိၣ်မူဒီးဘၣ်ဒုးဘၣ်ဒွါ ဘၣ်ကွဲးဘၣ်ကွးလီၤသးသ့ၣ်တဖၣ်အိၣ်ဝဲအလီၢ်မ့ၢ်အိၣ်အဃိသတးန့ၣ် ပှၤလၢအလၤကပီၤတအိၣ်န့ၣ် ပာ်အီၤလၢစံၣ်ညီၣ်ကွီၢ် ဒီးကစံၣ်ညီၣ်တၢ်လၢပသိးပကျါအံၤန့ၣ်တက့ၢ်. တၢ်ကတိၤလၢညါန့ၣ်န့ၣ် ယဲၢ်မိၤၡ့အဆၢဒိၣ် 18 အဆၢဖိ 21 န့ၣ်န့ၣ် စီၤမိၤၡ့ဘၣ်စံၣ်ညီၣ်ပှၤဂီၢ်မုၢ်သ့ၣ်တဖၣ် စံၣ်ညီၣ်ထဲတဂၤဧိၤ လၢမုၢ်တဘ့ၣ်ဆ့ၣ်မုၢ်တဘ့ၣ်အဟါ ဒီးအခီပညီတၢ်ဂ့ၢ်တၢ်ဝီတကတၢၢ်လီၤ. အဃိသတးန့ၣ်န့ၣ် စီၤယံးတြိၤန့ၣ် အဝဲဟ့ၣ်ကွံာ်ဝဲဒၣ် စီၤမိၤၡ့, စီၤမိၤၡ့ဒ်ကဃုထၢန့ၢ်ဝဲဒၣ် ပှၤလၢအမၤတၢ်သ့, ပှၤလၢအပျံၤယွၤ, ပှၤလၢအသးတီ, ပှၤလၢအသးဟ့တၢ်အီၣ်ကဘျံးအီၣ်ကဘျၣ်ယဲန့ၣ်လီၤ. ပှၤအဂ့ၤကတၢၢ်ယဲန့ၣ်, ပှၤကူၣ်ဘၣ်ကူၣ်သ့, ပှၤအဂ့ၤ, ပှၤအဖျဲး, ပှၤသးတီ, ပှၤတအီၣ်တၢ်ကဘျံးကဘျၣ်ယဲန့ၣ်, နဘၣ်ဃုထၢထီၣ်ဒီး နဘၣ်ပာ်လၢပှၤ 1000 အခိၣ်, ပှၤ 100 အခိၣ်, ပှၤ 50 အခိၣ်, ပှၤ 10 အခိၣ်, ဒီးပှၤတဆၢန့ၣ်န့ၣ် ကစံၣ်ညီၣ်တၢ်ဒၣ်ဝဲ, စံၣ်ညီၣ်ဝဲမ့ၢ်တသ့မ့ၢ်တဘၣ်မး အခီပညီန့ၣ် နကဘၣ်စံၣ်ညီၣ်လီၤ. အဝဲလံာ်စီဆှံအလီၢ်လံၤတကတြူၢ်အံၤန့ၣ် ပာ်ဝဲဒၣ်လၢပှၤအဖျဲးကတၢၢ် ပှၤအဂ့ၤကတၢၢ်ယဲန့ၣ် စီၤမိၤၡ့ကဘၣ်ဃုထၢထီၣ်အီၤဒီးကစံၣ်ညီၣ်ဒၣ်ဝဲ, ဒီးစံၣ်ညီၣ်ဝဲမ့ၢ်တဘၣ်မး တၢ်ဂ့ၢ်တၢ်ဝီန့ၣ် ကဟဲထီၣ်ဆူစီၤမိၤၡ့အအိၣ်ဒီး စီၤမိၤၡ့ကဘၣ်စံၣ်ညီၣ်ဝဲဒၣ်န့ၣ်လီၤ. ဒီးလၢအခဲအံၤလၢလံာ်စီဆှံအသီတကတြူၢ်အပူၤန့ၣ် တမ့ၢ်နဘၣ်ဃုထၢထီၣ်ပှၤအဖျဲးကတၢၢ်အဂ့ၤကတၢၢ်, ပှၤခဲလၢာ်န့ၣ် ယွၤအသးစီဆှံအိၣ်ဒီး ယွၤမၤတၢ် တၢ်ကူၣ်သ့တၢ်သးဆးန့ၣ် အိၣ်ဝဲဒၣ်လၢတၢ်အိၣ်ဖှိၣ်ဖိခဲလၢာ်အပူၤလီၤ. အဃိသတးန့ၣ်ဒီး ဃုထၢထီၣ်စ့ၢ်ကီးဒီး ပှၤလၢအလၤကပီၤအဆၢကတၢၢ်န့ၣ်လီၤ. အခီပညီန့ၣ် ပှၤလၢအလၤကပီၤအဆၢကတၢၢ်လၢတၢ်အိၣ်ဖှိၣ်အပူၤ အဝဲန့ၣ်မ့ၢ်ပှၤကူၣ်ဘၣ်ကူၣ်သ့ကတၢၢ်လီၤ. အဃိသတး ကစံၣ်ညီၣ်ဒၣ်ဝဲတၢ်တက့ၢ်. ဒီးပိာ်ထွဲမူထွဲ ဒီးအိၣ်မူသကိးလၢတၢ်ဃူတၢ်ဖိးတၢ်အဲၣ်တၢ်ကွံအပူၤတက့ၢ်. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် ပီၣ်ဆံးအလၤကပီၤအဆၢကတၢၢ်န့ၣ် ဖှိၣ်ပူၤကစံၣ်ညီၣ် တနာ်မဲာ်ညါ တလိၣ်ကီၢ်, ပှၤလၢတစူၢ်က့ၤနာ်က့ၤတၢ်အမဲာ်ညါန့ၣ် တဘၣ်လဲၤလိာ်ဘၢလိာ်ကီၢ်လိာ်သုသး, မၤနၢၤမၤကျံၤ အဲၣ်ဒိးဆီၣ်ဘံၣ်ဆီၣ်ဘၢလိာ်သုသးတဂ့ၤ. ပှၤတဆၢန့ၣ် တမ့ၢ်ပှၤလၢအကူၣ်ဘၣ်ကူၣ်သ့ဘၣ်. လၢညါခီန့ၣ်န့ၣ် လၢညါခီန့ၣ် သးပှၢ်တဂၤန့ၣ်န့ၣ် လၢခရံာ်အိၣ်ဖျဲၣ်အနံၤန့ၣ်န့ၣ် အဖိမုၣ်တခီဒီးအမုၢ်ဂၤန့ၣ်လီၤ. ဖိမုၣ်တခီဒီးအမုၢ်ဂၤန့ၣ် လဲၤဆူဝ့ၢ်ညါပူၤဒီးလဲၤပှ့ၤကမၤခရံာ်အိၣ်ဖျဲၣ်အဂီၢ်ဒီးဟဲက့ၤဒီး ကဘီ အကဘီလၢဒီန့ၣ် ဘၣ်တဲာ်လီၤအသးဒီးကဘီလၢအဃုာ်သ့ၣ်, ကဘီလၢအဃုာ်သ့ၣ်တဘျီဃီဒီး ကဘီလီၤဘျၢတဘျီဃီဒီး ကဘီအပၣ်ကၣ်ဝဲန့ၣ် ဘၣ်ဒိဝဲဒၣ်သးပှၢ်န့ၣ် အဖိမုၣ်, ဒီးလၢခံန့ၣ်န့ၣ်ဒီး အဝဲနကအဲၣ်ဒိးပှၤစံၣ်ညီၣ်ဒ်လဲၣ်, ဒီးသးပှၢ်န့ၣ်တဲဒၣ်လၢ ပတစံၣ်ညီၣ်ဘၣ်. ပှၤခရံာ်ဖိန့ၣ် ပဘၣ်ပျၢ်ပှၤအတၢ်ကမၣ်, အခဲအံၤန့ၣ်မ့ၢ်ခရံာ်အိၣ်ဖျဲၣ်ဆၢကတီၢ် ပမ့ၢ်လိၣ်ဘၢ, အဝဲန့ၣ်ပှၤခရံာ်ဖိဒီးပှၤအံၤတဃၣ်ဖိ ဒီးလၢပဒိၣ်ပပှၢ်လၢန့ၣ်တခီန့ၣ် အဲၣ်ဒိးဝဲဒၣ်လၢပှၤကလိၣ်ဘၢလိာ်ကီၢ်, ပှၤကစွဲတရါဒ်န့ၣ်စါဆၢ, ဒီးဒ်သိးဒီး သ့ၣ်အီၤန့ၣ်န့ၣ် ကဘီတဘ့ၣ်အီၤန့ၣ် ဃုာ်သ့ၣ်န့ၣ် ဃုာ်တီၢ်သ့ၣ်ဒီး အဝဲတမၤဘၣ်, ဒီးအဃိသတးန့ၣ် တရားသူကြီး ပှၤသုးခိၣ်ဖိတၢ်တဲဒၣ် တၢ်မၤတၢ်လၢရူပူၤ အိၣ်အါနံၣ်အါလါလံ, တၢ်ဂ့ၢ်ဒ်အသိးန့ၣ်န့ၣ် တၢ်တထံၣ်ဘူးနီတဘျီဘၣ်, ဒီးမ်ပှၤကွဲးနီၣ်တံၢ်ဃာ်လီၤတံၢ်လီၤဆဲး, အဝဲအံၤန့ၣ်လၢဝ့ၢ်တဖျၢၣ်အပူၤန့ၣ်ဒီး ပတတဲလၢအဂ့ၤဘၣ်. အဃိသတးန့ၣ် ပှၤခရံာ်ဖိန့ၣ်န့ၣ် အခီပညီန့ၣ်န့ၣ် မ့ၢ်ကဘၣ်နၢၤဝဲဒၣ် ပှၤတခီဘီမုၢ်ဖိအလီၢ်မ့ၢ်အိၣ်ဒၣ်လဲာ်န့ၣ်န့ၣ် အဝဲန့ၣ် ဝံသးစူၤလိာ်သး ပျၢ်လိာ်သကိးအသး, ပမ့ၢ်ပျၢ်ပှၤတခီဘီမုၢ်ဖိအတၢ်အဃိသတးန့ၣ်ဒီး ပှၤခရံာ်ဖိသကိး ပှၤခရံာ်ဖိန့ၣ် ပကြၢးဝံသးစူၤလိာ်သကိးသးဒိၣ်န့ၢ်အန့ၣ်လီၤ. တကြၢး ပလဲၤလိာ်ဘၢလိာ်ကီၢ်လိာ်သကိးသးလၢပှၤတနာ်တၢ်သ့ၣ်တဖၣ်အမဲာ်ညါဘၣ်န့ၣ်လီၤ. ပီၣ်ဆံးဖှိၣ်ပူၤကစံၣ်ညီၣ် တနာ်မဲာ်ညါ တလိၣ်ကီၢ်, ပှၤလၢအိၣ်ဒီးအလၤကပီၤအဆၢကတၢၢ်တဂၤန့ၣ်န့ၣ် မ်ကစံၣ်ညီၣ်ဒၣ်ဝဲပဝဲတက့ၢ်. ပကပိာ်ထွဲ လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးပတလီၤမုၢ်လီၤဖးလိာ်ပသးဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်မၤလိတၢတမံၤလီၤ. အဆၢဖိ 1 ပလၢ 8 သုဝဲသ့ၣ်တဂၤဂၤ တၢ်မူးဘၣ်ဃးဒီးပှၤဂၤမ့ၢ်အိၣ်ဒီးသုလိၣ်ကီၢ် လၢပှၤတတီတလိၤဘၣ်အမဲာ်ညါ ဒီးတမ့ၢ်ဘၣ်လၢပှၤစီဆှံအမဲာ်ညါန့ၣ် ဘၣ်ကဘူၣ်ဧါ. မ့မ့ၢ် မ့ၢ်သုတသ့ၣ်ညါဘၣ်လၢ ပှၤစီဆှံကစံၣ်ညီၣ်ဟီၣ်ခိၣ်ဘၣ်ဧါ. အခီပညီပှၤခရံာ်ဖိ အဝဲန့ၣ်န့ၣ် ကစၢ်ယွၤအတၢ်စီတၢ်ဆှံန့ၣ် ကစံၣ်ညီၣ်ဒီးဟီၣ်ခိၣ် မ့ၢ်ဘၣ်တၢ်စံၣ်ညီၣ်လၢသုဒီး မ့ၢ်သုစံၣ်ညီၣ်တၢ်အဆၢကတၢၢ်တဖၣ်တကြၢးဘၣ်ဧါ. အဃိသတးန့ၣ်ဒီး တၢ်အိၣ်မူအတၢ်မၤအသးဆၢန့ၣ် အိၣ်ဒၣ်တၢ်အဆၢကတၢၢ်လီၤ. အိၣ်ဒၣ်မိၢ်ဟဲသးအံသးအတၢ်ဂ့ၢ်တၢ်ဝီဆၢန့ၣ်လီၤ. အဃိသတးန့ၣ်ဒီး မ့ၢ်သုတသ့ၣ်ညါဘၣ်လၢပကစံၣ်ညီၣ်ကလုၢ်တဖၣ်န့ၣ်ဘၣ်. တၢ်ဘၣ်ဃးဒီးအံတဃၣ်န့ၣ် အန့ၣ်တက့ၢ် တမ့ၢ်ဘၣ်ဧါ. အဃိသတး ကလုၢ်သ့ၣ်တဖၣ်ဒၣ်လဲာ် ပှၤခရံာ်ဖိသ့ၣ်တဖၣ်အံၤန့ၣ် အိၣ်မူပှၤစီဆှံယဲန့ၣ် ကစံၣ်ညီၣ်လီၤ. အဃိသတးန့ၣ်ဒီး ပှၤအံတဃၣ်ဖိယဲန့ၣ် အဝဲန့ၣ်အိၣ်ဝဲဒၣ်လၢပှၤတီပှၤလိၤသ့ၣ်တဖၣ်အတၢ်စံၣ်ညီၣ်အဖီလာ်န့ၣ်လီၤ. မၤသးဒ်န့ၣ်ဒီး စံၣ်ညီၣ်တၢ်ဘၣ်ဃးဒီးအံတဃၣ်အလီၢ်မ့ၢ်အိၣ်ဒီးပာ်ပှၤအလၤကပီၤအဆၢကတၢၢ်လၢတၢ်အိၣ်ဖှိၣ်အပူၤလၢအကစံၣ်ညီၣ်တၢ်န့ၣ်တက့ၢ်. အဃိသတးန့ၣ် ဒ်ပတဲအသိးလီၤ. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ပှၤလၢအလၤကပီၤအဆၢကတၢၢ် ဒီးဒ်လံာ်စီဆှံအလီၢ်လံၤတကတြူၢ်အပူၤဒုဒီး ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့အဒိၣ်ကတၢၢ်ဆၢန့ၣ်လီၤ. အခဲအံၤဒီးအဆၢကတၢၢ်ကစံၣ်ညီၣ်ဒၣ်ဝဲတက့ၢ်. ဒီးအဆၢဖိ 5 န့ၣ် ယကတိၤတၢ်လၢသုမဲာ်ဆှးအဂီၢ်လီၤ. မ့ၢ်ဒ်န့ၣ်ဧါ. ပှၤကူၣ်တၢ်သ့တအိၣ်ဘၣ်လၢသုကျါနီတဂၤဘၣ်ဧါ. အခီပညီန့ၣ်န့ၣ် အဝဲ ဟဲက့ၤဝဲဒၣ်လၢပှၤလၢအအိၣ်လၢတၢ်ကူၣ်သ့အိၣ်အဂီၢ်လီၤ. ပှၤလၢအအိၣ်ဒီးသးစီဆှံအိၣ်, ပှၤလၢအအိၣ်မူလၢတၢ်တီတၢ်လိၤတၢ်စူၢ်တၢ်နာ်အပူၤ, ဒ်အခီပညီန့ၣ်န့ၣ် လံာ်မၤတၢ်အဆၢဒိၣ် 6 ဝဲန့ၣ်န့ၣ် ဘၣ်ဃုထၢထီၣ်ဝဲဒၣ် တၢ်အိၣ်ဖှိၣ်သးပှၢ်သ့ၣ်တဖၣ်လၢအလၢပှဲၤဒီးသးစီဆှံ အလၢပှဲၤဒီးတၢ်စူၢ်တၢ်နာ်တၢ်ကူၣ်ဘၣ်ကူၣ်သ့ယဲန့ၣ်လီၤ. အဃိသတး ပှၤကူၣ်တၢ်သ့တအိၣ်ဘၣ်လၢသုကျါနီတဂၤဘၣ်, ပှၤစံၣ်ညီၣ်တၢ်လၢဒီပုၢ်ဝဲၢ်အဘၢၣ်စၢၤတအိၣ်ဘၣ်နီတဂၤဘၣ်. မ့မ့ၢ်ဒီပုၢ်ဝဲၢ်လိၣ်ကီၢ်ဒီးဒီပုၢ်ဝဲၢ် ဒီးအဝဲန့ၣ် လၢပှၤတစူၢ်တနာ်အမဲာ်ညါလီၤ. မၤသးဒ်န့ၣ်ဒီး ခဲကနံၣ်အံၤ မ့ၢ်မးတၢ်ကမၣ်အိၣ်လၢသုကျါသပှၢ်တၢၢ်လီၤ. အဂ့ၢ်ဒ်အံၤ, သုလိၣ်လိၣ်သုသးလၢကီၢ်လီၤ. ဘၣ်မနုၤသုတဒိးဘၣ်တၢ်ဂုာ်န့ၢ်သုတၢ်လဲၣ်. အခီပညီန့ၣ်န့ၣ် ဒိးစ့ၢ်ကီးတၢ်ဂုာ်န့ၢ်သုတၢ်စ့ၢ်ကီး, စ့ကါအိၣ် 10 ဘ့ၣ် နီၣ်ဟ့ၣ်တဘ့ၣ်, ပှၤမ့ၢ်မၢသုလဲၤ 1 မံးလၢ်န့ၣ် လဲၤ 10 မံးလၢ်, ပှၤမ့ၢ်ဒဲသုဘၣ်ပာ်လၢအတခီန့ၣ် နးန့ၣ် ဃာ်န့ၢ်အီၤလၢအဂၤတခီန့ၣ်လီၤ. ဘၣ်မနုၤလၢသုတဒိးဘၣ်တၢ်ဂုာ်န့ၢ်သုတၢ်လဲၣ်. မ့မ့ၢ်သုမၤတၢ်တတီတလိၤဘၣ်, ဒီးသုဂုာ်န့ၢ်ပှၤဂၤအတၢ်, ဒီးသုမၤတၢ်န့ၣ်တဖၣ်လၢသုဒီပုၢ်ဝဲၢ်လီၤ. အခီပညီန့ၣ် တုၤနလဲၤလၢ လိၣ်ဘၢလိၣ်ကီၢ်လၢပှၤအံတဃၣ်ဖိဆၢန့ၣ်ဒီး အဝဲတၢ်အီၣ်ကဘျံးအီၣ်ကဘျၣ်တၢ်ပာ်ထီၣ်ထီအသး, အဝဲဆၢန့ၣ်န့ၣ် အိၣ်အမျိုးမျိုးလီၤ. အဃိသတးန့ၣ်န့ၣ်ဒီး သုမၤတၢ်သုဂုာ်န့ၢ်ပှၤဂၤအတၢ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ဆံးမံပှၤအၢတန့ၢ်ဘီ, အဝဲစီၤပီလူးယၢၤထီၣ်ဝဲဒၣ်တၢ်ဂ့ၢ်အထံၣ် 10 န့ၣ်, တၢ်ဂ့ၢ်အခါ 10, ဒီးအဃိသတးန့ၣ် ပမၤတၢ်ဂ့ၢ်မိၢ်ပှၢ်လၢမ့ၢ်ဝဲဒၣ် ဆံးမံပှၤအၢတန့ၢ်ဘီ, ပှၤလၢအအၢအသီ အိၣ်ဒီးအလုၢ်အလၢ်သကဲးပဝးအမံၤ 10 တန့ၢ်ဘီမုၢ်ဘၣ်. ခရံာ်မံၤစၢ်သးမၤကဆှီ, လၢပကစၢ်သးဘိယ့ၣ်ၡူးခရံာ်အမံၤ ဒီးပကစၢ်ယွၤအသးစီဆှံန့ၣ် ဘၣ်မၤကဆှီထီၣ်က့ၤတၢ်တဖၣ်အံၤန့ၣ်လီၤ. အဆၢဖိ 9 ပလၢ 11 လီၤ. မ့ၢ်သုတသ့ၣ်ညါဘၣ်လၢ ပှၤတတီတလိၤဘၣ်န့ၣ် တန့ၢ်ဘၣ်သါယွၤအဘီအမုၢ်ဘၣ်ဧါ. အဝဲတၢ်တတီတလိၤအထံၣ် 10 န့ၣ်လီၤ. သုတလီလီၤသုသးတဂ့ၤ, ဒီးအဝဲယၢၤထီၣ်တခါတခါလီၤ. ပှၤတၢတမံၤ ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤအဲၣ်ဘၢတၢ်မ့ၢ်ဂ့ၤ, ပှၤဒိးအဲၣ်ပကၢၤမ့ၢ်ဂ့ၤ, ပှၤအဲၣ်ပကၢၤတၢ်မ့ၢ်ဂ့ၤ, ပှၤဟုၣ်တၢ်မ့ၢ်ဂ့ၤ, ပှၤသးကွံစ့, ပှၤအီမူၤသံး, ပှၤဒုၣ်ဒွဲၣ်တၢ်, ပှၤအီၣ်ကဘျံးအီၣ်ကဘျၣ်တၢ်မ့ၢ်ဂ့ၤ, တန့ၢ်ဘၣ်သါယွၤအဘီအမုၢ်ဘၣ်. အဝဲအံၤန့ၣ်န့ၣ် အခီပှၤတတီတလိၤ, အဝဲအံၤန့ၣ် မ့ၢ်ဒၣ်ပှၤတတီတလိၤသ့ၣ်တဖၣ်လီၤ. ပှၤလၢအဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်မ့ၢ်ဂ့ၤ, ပှၤဒုၣ်ဒွဲၣ်တၢ်, ပှၤအီၣ်ကဘျံးကဘျၣ်, ပှၤဘါထီၣ်တၢ်ဂီၤတၢ်ဖီၣ်, ပှၤအဲၣ်ဘၢမါ, အဃိသတးန့ၣ်ဒီး ပအိၣ်မူပဝဲဒၣ်လၢ တၢ်ဒဲးဘးအထံၣ် 10, တၢ်တတီတလိၤအထံၣ် 10 လၢပအိၣ်မူလၢကီၢ်တဘ့ၣ်အပူၤစ့ၢ်ကီးန့ၣ်လီၤ. တန့ၢ်ဘၣ်သါယွၤအဘီအမုၢ်ဘၣ်လီၤ. ဒီးသုဝဲတနီၤနီၤ သုမ့ၢ်တ့ၢ်ပှၤဒ်န့ၣ်အသိးလီၤ. အခီပညီန့ၣ် ဝဲစ့ၢ်ကီးန့ၣ် တကွဲးကွဲးန့ၣ်လီၤ. တတီၤတီၤဒ်ဒီး ပကလီၤဘၣ်လၢတၢ်တဖၣ်အပူၤလီၤ. မ့မ့ၢ်လၢပကစၢ်ယ့ၣ်ၡူးခရံာ်အမံၤ, ဒီးလၢပကစၢ်အသးသတးဒီး, သုဘၣ်သ့စီကွံာ်, ဒီးသုစီသုဆှံထီၣ်, ဒီးသုဘၣ်တၢ်ပာ်တီပာ်လိၤသုလီၤ. အဃိသတးန့ၣ် လၢပကစၢ်သးဘိယ့ၣ်ၡူးခရံာ်အမံၤ, လၢတၢ်စူၢ်က့ၤနာ်က့ၤ တၢ်သန့ၤပသး ကစၢ်သးဘိယ့ၣ်ၡူးခရံာ်အတၢ်ပှ့ၤက့ၤပှၤ, အဝဲအတၢ်အဲၣ်လီၤလိၢ်လီၤလး, ဒီးအတၢ်မၤလီၤလိၢ်လီၤလး, ပဘၣ်မၤကဆှီထီၣ်က့ၤပသး, ဒီးပကဘၣ်တၢ်ပာ်တီပာ်လိၤပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်ခံမံၤတမံၤလီၤ. တၢ်ဂ့ၢ်သၢမံၤတမံၤန့ၣ် နီၢ်ခိခရံာ်ပှ့ၤ မ့ၢ်ခရံာ်ဂီၤ လုၢ်ဟံၣ်ယွၤသးအိၣ်ဆိးလီၤ. အဝဲန့ၣ်န့ၣ် ပနီၢ်ခိန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်ပှ့ၤက့ၤပှၤ, တမ့ၢ်ထဲလၢပသးသမူဘၣ်. ဒ်သိးပနီၢ်ခိန့ၣ်ကအိၣ်လၢတၢ်တီတၢ်လိၤ တၢ်စီတၢ်ဆှံအပူၤ, ဒီးယွၤအသး ခရံာ်အသးကအိၣ်လၢ ယွၤတၢ်လုၢ်ဟံၣ်နီၤ, ယွၤတၢ် နီၢ်ခိခရံာ်ပှ့ၤမ့ၢ်ခရံာ်ဂီၤ လုၢ်ဟံၣ်ယွၤသး, ပနီၢ်ခိန့ၣ်မ့ၢ်ယွၤတၢ်လုၢ်ဟံၣ်, ဒီးယွၤအသးအိၣ်ဆိးဝဲလၢအပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူခဲလၢာ်ခဲဆ့ ပတၢ်ဂ့ၢ်တၢ်ဝီသ့ၣ်တဖၣ် ပတၢ်အိၣ်မူကျိၤအကျဲ ပတၢ်အိၣ်မူနီၢ်ခိနီၢ်သးခဲလၢာ်ခဲဆ့န့ၣ် အဝဲမ့ၢ်ဒၣ် ကစၢ်ယွၤအတၢ်လုၢ်ဟံၣ်လၢကစၢ်ယွၤကအိၣ်ကဆိးလၢအပူၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 12 ပလၢ 20 လီၤ. တၢ်ခဲလၢာ်မ့ၢ်တီမ့ၢ်လိၤလၢယဂီၢ်ဘၣ်ဆၣ်ဒီး တၢ်ခဲလၢာ်မၤအါထီၣ်တၢ်ဘျုးတမ့ၢ်ဘၣ်. တၢ်ခဲလၢာ်မ့ၢ်တီမ့ၢ်လိၤလၢယဂီၢ်ဘၣ်ဆၣ်ဒီး ယတအိၣ်ဘၣ်လၢအစိကမီၤအဖီလာ်နီတမံၤဘၣ်. တၢ်အီၣ်တၢ်အီမ့ၢ်လၢအဟၢဖၢအဂီၢ်, ဒီးဟၢဖၢမ့ၢ်လၢတၢ်အီၣ်အဂီၢ်လီၤ. ယွၤကမၤဟးဂီၤကွံာ်အီၤခံမံၤလၢာ်လီၤ. အခီပညီန့ၣ်န့ၣ် ပှၤကရံၣ်သူးဖိသ့ၣ်တဖၣ်န့ၣ် အခီပညီန့ၣ် ကစၢ်ယွၤတ့လီၤတၢ်အီၣ်ဒီးနကဘၣ်အီၣ်န့ၣ် လၢနဟၢဖၢအဂီၢ်. အခီပညီန့ၣ် တၢ်ထူးတၢ်တီၤ တၢ်လၤတၢ်ကပီၤ တၢ်စိတၢ်ကမီၤ တၢ်ဝဲဆဲးဆဲးန့ၣ် တၢ်သူၣ်လီသးကွံ တၢ်ဝဲဆဲး ကစၢ်ယွၤပာ်လီၤဒံးဃာ်ဒီး ပဘၣ်မၤန့ၣ် အဝဲအံၤန့ၣ်န့ၣ် အဃိသတးန့ၣ်န့ၣ် တၢ်အီၣ်န့ၣ်မ့ၢ်လၢဟၢဖၢအဂီၢ် ဒီးဟၢဖၢန့ၣ် မ့ၢ်လၢတၢ်အီၣ်အဂီၢ်လီၤ. ဘၣ်ဆၣ်က့န့ၣ်ဒီး တၢ်ဝဲခံမံၤလီၢ်လီၢ်န့ၣ်ဒီး အခီပညီ နီၢ်ခိအတၢ်အိၣ်အသး အတၢ်သူၣ်လီသးကွံ ဒီးပနီၢ်ခိအတၢ်မ့ၢ်တၢ်ယဲန့ၣ်န့ၣ် အဝဲယဲန့ၣ်န့ၣ် တဒုးထီၣ်ထီၣ်ဘး ကစၢ်ယွၤအတၢ်တိာ်ပာ်ဘၣ်. မ့တမ့ၢ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးပအိၣ်မူလၢကစၢ်ယ့ၣ်ၡူးခရံာ်အပူၤဘၣ်န့ၣ်ဒီး ပနီၢ်ခိအတၢ်အိၣ်အသး ဒီးဟီၣ်ခိၣ်အတၢ်အိၣ်အသးယဲန့ၣ်န့ၣ် အဝဲယဲန့ၣ် ကတုၤဒၣ်ဆူတၢ်ဟးဂူာ်ဟးဂီၤခဲလၢာ်ခဲဆ့န့ၣ်လီၤ. ဘၣ်ဆၣ်ဒီးပနီၢ်ခိအံၤ တမ့ၢ်ဘၣ်လၢတၢ်မၤကမၣ်ကွၢ်ဖးအဂီၢ်ဘၣ်, မ့ၢ်လၢကစၢ်အဂီၢ်လီၤ. ဒီးကစၢ်မ့ၢ်လၢပနီၢ်ခိအဂီၢ်လီၤ. ဒီးယွၤမၤဂဲၤဆၢထၢၣ်က့ၤကစၢ်န့ၣ်, ဒီးကမၤဆၢထၢၣ်က့ၤစ့ၢ်ကီးလၢအစိကမီၤဒၣ်ဝဲလီၤ. အဃိသတးန့ၣ်ဒီး နနီၢ်ခိစ့ၢ်ကီးန့ၣ်ဒီး ကမ့ၢ်တၢ်လၢအဟးဂီၤလီၤ. ဘၣ်ဆၣ်က့န့ၣ်ဒီး တုၤနစူၢ်က့ၤနာ်က့ၤကစၢ်သးဘိယ့ၣ်ၡူးခရံာ်န့ၣ်ဒီး အဝဲကစၢ်သးဘိယ့ၣ်ၡူးခရံာ်အံၤန့ၣ် ကမၤဂဲၤဆၢထၢၣ်က့ၤ, မ့မ့ၢ်လၢဟီၣ်ခိၣ်အလုၢ်အလၢ်အံၤန့ၣ်န့ၣ်ဒီး တၢ်အီၣ်လၢဟၢဖၢအဂီၢ်, ဟၢဖၢလၢတၢ်အီၣ်အဂီၢ်န့ၣ် မ့မ့ၢ်ဒၣ်လၢတၢ်အိၣ်မူလၢဟီၣ်ခိၣ်အလုၢ်အလၢ်အပူၤဒုဒီး အဝဲကဟးဂီၤကွံာ်ဒၣ်ခဲလၢာ်ခဲဆ့အံၤန့ၣ်လီၤ. ဒီးအဆၢဖိ 14 န့ၣ် မ့ၢ်လၢကစၢ်အဂီၢ်ဒီးကစၢ်မ့ၢ်လၢပနီၢ်ခိအဂီၢ်လီၤ. ဒီးယွၤကမၤဂဲၤဆၢထၢၣ်က့ၤအကစၢ်န့ၣ်, ဒီးကမၤဂဲၤဆၢထၢၣ်က့ၤပဝဲစ့ၢ်ကီးလၢအစိကမီၤဒၣ်ဝဲလီၤ. မ့ၢ်သုတသ့ၣ်ညါဘၣ်လၢသုနီၢ်ခိတဖၣ်န့ၣ် မ့ၢ်ခရံာ်အဂီၢ်တဖၣ်ဘၣ်ဧါ. အခီပညီန့ၣ်န့ၣ် ပနီၢ်ခိန့ၣ်န့ၣ် တမ့ၢ်တၢ်ဂၤ အဝဲမ့ၢ်ဒၣ်ခရံာ်အက့ၢ်အဂီၤလီၤ. အခီပညီန့ၣ် ပစုပခီၣ် ပထးခိၣ် ပနၢ် ပတၢ်ထံၣ်သ့ၣ်တဖၣ်ခဲလၢာ် ပသးတၢ်ဆိကမိၣ် အဝဲန့ၣ်မ့ၢ်ဒၣ်လၢဒၣ် ကစၢ်ယ့ၣ်ၡူးခရံာ်အက့ၢ်အဂီၤတၢ် ဘၣ်ပာ်အီၤလၢပှၤဃဲသဲမုၣ်တဖၣ်န့ၣ် ဒီးပာ်အီၤလၢပှၤဃဲသဲမုၣ်အဂီၢ်တဖၣ်န့ၣ်ဧါ. မ်သုတမၤအသးဒ်န့ၣ် အဃိနနီၢ်ခိ လၢအခီပညီန့ၣ်န့ၣ် ထံၣ်တၢ်ကဘၣ်မ့ၢ်တၢ်စီ တဘၣ်လဲၤထံၣ်တၢ်အၢတၢ်သီတၢ်ခံးတၢ်နၤ ဒီးပာ်ဃုာ်ဒီးပှၤဃဲသဲမုၣ်အဂီၢ်တဖၣ်န့ၣ်ဧါ. မ်အသုတမၤသးဒ်န့ၣ်တဂ့ၤ. မ့ၢ်သုတသ့ၣ်ညါဘၣ်လၢပှၤလၢအစဲဘူးလိာ်အသးဒီးဃဲသဲမုၣ်တဂၤ မ့ၢ်နီၢ်တဂၤဘၣ်ဧါ. အဂ့ၢ်ဒ်အံၤ, ပှၤခံဂၤကကဲထီၣ်တၢ်ညၣ်တပူၤဃီ စံးဝဲဒၣ်. အခီပညီ နမ့ၢ်စဲဘူးလိာ်နသးဒီးတၢ်တဂ့ၤတဝါစ့ၢ်န့ၣ် နကမ့ၢ်တၢ်တဂ့ၤတဝါဒီး နကပိာ်ထွဲဒၣ်တၢ်တဂ့ၤတဝါအခံ ကမ့ၢ်ဒၣ်တၢ်တမံၤဃီအံၤန့ၣ်လီၤ. ဃ့ဟးဆၢကွံာ်တၢ်ကမၤပိာ်မုၣ်ပိာ်ခွါ, တၢ်မၤကမၣ်ပိာ်မုၣ်ပိာ်ခွါတက့ၢ်. ကယဲၢ်တၢ်ကမၣ်တမံၤလၢ်လၢ်လၢ ပှၤကညီမၤဝဲန့ၣ် တဘၣ်ဃးဘၣ်ဒီးပနီၢ်ခိဘၣ်. မ့မ့ၢ်ပှၤလၢအမၤကမၣ်ပိာ်မုၣ်ပိာ်မၢၤန့ၣ် မၤကမၣ်အနီၢ်ခိဒၣ်ဝဲလီၤ. သုနီၢ်ခိမ့ၢ်ယွၤအတၢ်လုၢ်ဟံၣ် ဘၣ်ဃးဒီးတၢ်စီဆှံအိၣ်ဝဲလၢသုပူၤ လၢသုန့ၣ်လၢယွၤ အဃိသတးဒီး ပနီၢ်ခိန့ၣ်န့ၣ် မ့ၢ်ကစၢ်ခရံာ်အက့ၢ်အဂီၤ, ဒီးပနီၢ်ခိန့ၣ်န့ၣ် မ့ၢ်ယွၤအတၢ်လုၢ်ဟံၣ်. အဝဲအဆၢဖိ 15 မၤသးဒ်န့ၣ်ဒီး မ့ၢ်ယကဟံးဃာ်ခရံာ်အဂီၤတဖၣ်ဒီးပာ်အီၤလၢ အဝဲပနီၢ်ခိန့ၣ်မ့ၢ်ခရံာ်အဂီၤ, တဘၣ်ပာ်အီၤလၢတၢ်အၢတၢ်သီအပူၤဘၣ်. ပနီၢ်ခိန့ၣ်န့ၣ် အဆၢဖိ 19 န့ၣ် သုနီၢ်ခိမ့ၢ်ယွၤအတၢ်လုၢ်ဟံၣ် ဘၣ်ဃးဒီးတၢ်စီဆှံအိၣ်ဝဲလၢသုပူၤန့ၣ် လၢသုန့ၣ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်. မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. အဃိသတးန့ၣ် ပနီၢ်ခိအံၤန့ၣ်န့ၣ် ပကပာ်လၢတၢ်စီတၢ်ဆှံဒီးကမ့ၢ်ဝဲဒၣ် instrument တၢ်ပီးတၢ်လီ လၢအကမၤလၤကပီၤကစၢ်ယွၤအတၢ်စီတၢ်ဆှံအဂီၢ်အံၤန့ၣ်တက့ၢ်. သုတလဲၤအိၣ်လၢပှၤတတီတလိၤအတၢ်စံၣ်ညီၣ်အဖီလာ်တဂ့ၤ, သုတလဲၤမၤဃုာ်ဒီးတၢ်တဂ့ၤတဝါအထံၣ်တဆံ, ဒီးသုတမၤဃုာ်ဒီးပှၤဃဲသဲမုၣ်အက့ၢ်အဂီၤသ့ၣ်တဖၣ်တဂ့ၤ, ပကပာ်စီဆှံအီၤလၢကစၢ်ယွၤအလၤကပီၤအဂီၢ်အံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဟ့ၣ်ပှၤတၢ်အိၣ်မူအလၢပှဲၤလီၤ. နီၢ်ခိအလၢပှဲၤအထံအဆး လၢကမ့ၢ်ယွၤအသးအိၣ်ဝဲဆိးဝဲလၢအဂီၢ်ဒီး ပတဘၣ်မၤဘၣ်အၢအီၤဒီး ဟီၣ်ခိၣ်အတၢ်ပၢတၢ်ပြး, ဟီၣ်ခိၣ်အတၢ်စိတၢ်ကမီၤ, ဟီၣ်ခိၣ်အတၢ်ခံးတၢ်နၤ, အတၢ်သူၣ်လီသးကွံ, အတၢ်ဘါတၢ်ဂီၤတၢ်ဖီၣ်, မၤကမၣ်မုၣ်ကမၣ်ခွါ, အဲၣ်ပကၢၤဒိးတၢ်အဲၣ်ပကၢၤသ့ၣ်တဖၣ်ဘၣ်. လၢတၢ်န့ၣ်အဃိ ကစၢ်ယွၤဧၢ, ဟံးဃာ်ပှၤတဘိယူၢ်ဃီ, ဒ်သိးပကအိၣ်မူအိၣ်စီအိၣ်ဆှံလၢကစၢ်ယွၤအမဲာ်ညါ လၢတၢ်ဘၣ်ကစၢ်ယွၤအသးအပူၤ, ဒီးပကမ့ၢ်က့ၤနဖိလုၢ်ဒိၣ်ပှ့ၤဒိၣ်လၢနဂီၢ်ဒၣ်ကသ့န့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ ဒူသဝီတၢ်အိၣ်ဖှိၣ် ဟံၣ်ဖိဃီဖိ ဒူၣ်ဖိထၢဖိ, ဘၣ်ဃ့ၢ်ဘၣ်ဟး, ဘၣ်လီၤမုၢ်လီၤဖး, ဘၣ်သံဘၣ်ပှၢ်, ဘၣ်ကိၢ်ဘၣ်ဂီၤ, ဒီးကျဲတအိၣ်တၢ်တအိၣ် လၢတၢ်အပူၤန့ၣ် ကစၢ်ယွၤဧၢ, ဆိၣ်ဂ့ၤက့ၤပှၤ, လုၢ်အီၣ်က့ၤပှၤ, ခုကယာ်က့ၤပှၤ, ပၢဆှၢက့ၤပှၤ, ပအိၣ်လီၤတပူၤလၢ်လၢ်န့ၣ် ပကသ့မၤလၤကပီၤဘၣ်ကစၢ်ယွၤလၢတၢ်စီတၢ်ဆှံအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်